လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤဒုးစဲဘူးတၢ်ညၣ်ဒီးတၢ်ဃံ. ယိၤဘးအဆၢဒိၣ် 10 အဆၢဖိ 11 တုၤလၢ 12, နဒုးကူၣ်ဒုးသိးယၤဒီးပဖံးပညၣ်, ဒီးမၤကရၢယၤလၢဃံဒီးထူၣ်လီၤ. နဟ့ၣ်လီၤယၤလၢတၢ်မူ, ဒီးတၢ်ဘျုးတၢ်ဖှိၣ်, ဒီးနအိၣ်သကိးယၤန့ၣ် အံးက့ၤကွၢ်က့ၤယသးလီၤ. ဝံယဃ့းစက့လးအဆၢဒိၣ် 37 အဆၢဖိ 6, ဒီးယကပာ်တၢ်အထူၣ်တဖၣ်လၢသုလိၤ, ဒီးယကဒုးထီၣ်သုလိၤလၢတၢ်ညၣ်, ဒီးယကကျၢၢ်ဘၢသုလၢတၢ်ဖံး, ဒီးယကဒုးနုာ်သုသါလၢသုပူၤ, ဒီးသုကမူထီၣ်, ဒီးသုကသ့ၣ်ညါလၢယမ့ၢ်ယွၤလီၤ. အ့းဖ့းစူးအဆၢဒိၣ် 4 အဆၢဖိ 16, လၢအဝဲဒၣ်အပူၤ, တၢ်ဒုးတံၢ်လိာ်ပနီၣ်ဒီးဂၤညါအဆၢ, ဒီးဒုးစဲဘူးဝဲလၢကယဲၢ်အဆၢလၢအမၤစၢၤတၢ်ဒ်အဂီၤတမံၤဒီးတမံၤမၤဝဲအသိးသတးဒီး, မၤဒိၣ်ထီၣ်နီၣ်န့ၣ်, ဒ်သိးအကထီၣ်ဝဲထီဝဲလၢအကစၢ်ဒၣ်ဝဲလၢတၢ်အဲၣ်တၢ်ကွံအပူၤလီၤ. အ့းဖ့းစူးအဆၢဒိၣ် 5 အဆၢဖိ 30, အဂ့ၢ်ဒ်အံၤ, ပမ့ၢ်အနီၢ်ခိအဂီၤတဖၣ်, ဒီးလၢအညၣ်, ဒီးအဃံတဖၣ်လီၤ. ဝံဃ့းစက့လးအဆၢဒိၣ် 37 အဆၢဖိ 7, ဒီးယကတိၤတၢ်လၢဝံကျိာ်ဒ်တၢ်မၤလိယၤအသိးန့ၣ်, ဒီးလၢယကတိၤတၢ်လၢဝံကျိာ်အဖၢမုၢ်ဒီး, တၢ်သီၣ်ထီၣ်, ဒီးကွၢ်ကွၢ်, တၢ်ဟူးဝးအိၣ်ဝဲ, ဒီးတၢ်ဃံတဖၣ်န့ၣ် သုးဖှိၣ်အသးတဘိဒီးတဘိလီၤ. ယိၤဘးအဆၢဒိၣ် 41 အဆၢဖိ 16 တုၤလၢ 17, တဘ့ၣ်ဒီးတဘ့ၣ်စဲဘူးလိာ်အသး, ဒီးကလံၤတဟဲနုာ်ဘၣ်လၢအဘၢၣ်စၢၤဘၣ်. တဘ့ၣ်ဒီးတဘ့ၣ်စဲဘူးလိာ်အသးလီၤ. စဲဘူးလိာ်အသးဒီးပှၤမၤလီၤဖးအီၤတသ့ဘၣ်. ယိၤဘးအဆၢဒိၣ် 41 အဆၢဖိ 23, အညၣ်အကဘျံးစဲဘူးလိာ်အသး, အိၣ်ဂၢၢ်အိၣ်ကျၢၤဝဲ, ဒီးတၢ်မၤဝးအီၤတသ့ဘၣ်. 1 မိၤၡ့အဆၢဒိၣ် 2 အဆၢဖိ 23, ဒီးပိာ်ခွါစံးဝဲဒၣ်, ခဲကနံၣ်အံၤ အဝဲဒၣ်အံၤမ့ၢ်ဃံလၢယဃံ, ဒီးညၣ်လၢယညၣ်လီၤ. တၢ်ကကိးအီၤလၢပိာ်မုၣ်, အဂ့ၢ်ဒ်အံၤ, ဘၣ်တၢ်ထဲးထီၣ်ကွံာ်အီၤလၢပိာ်ခွါအလိၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.